နအီမီၢ်က့ဧါ. မ့တမ့ၢ်နအဲၣ်ဒိးအီကွၢ်က့ဧါ. ပှၤအီမီၢ်အဃိန့ၣ် နအဲၣ်ဒိးအီပိာ်ပှၤခံဧါ. နသးစိာ်အဃိ နအဲၣ်ဒိးအီမီၢ်ဧါ. မ့တမ့ၢ်ဘၣ်ခီန့ၣ် နအဲၣ်ဒိးအီစးကွၢ်ကဲန့ၣ်လီၤ. မ့မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, နမ့ၢ်အီမီၢ်န့ၣ် ကမၤဘၣ်ဒိနၤဒ်လဲၣ် နကြၢးသ့ၣ်ညါ. ရိမ့ၤ 12:1 န့ၣ်တဲဝဲလၢ တုၤနတၢ်သ့တၢ်ဘၣ်လၢနကပဲာ်ထံနီၤဖးတၢ်, အဃိတလိၣ်မၤပိာ်ပှၤအါဂၤအခံဘၣ်. ဆိကမိၣ်ထံတၢ်ဒီးဆၢတဲာ်တၢ်လၢနနီၢ်ကစၢ်. မီၤထူအခီပနံၣ်န့ၣ် ဒ်သိးပှၤကအဲၣ်ဒိးအီမီၢ်အဂီၢ်, တုၤလၢအဝဲစ့ဒီလးကကွဲၢ်အါမး, အဃိပှၤအါဂၤန့ၣ် တဆိကမိၣ်ထံတၢ်ဘၣ် ဒီးအီဝဲမီၢ်. အဒိ, နမ့ၢ်အီမီၢ်န့ၣ် ကမၤဘၣ်ဒိနတၢ်အိၣ်ဆူၣ်အိၣ်ချ့, ဒီးနဒိၣ်တၢ်ကဖျါလီၤဆီလီၤ. လံာ်စီဆှံမၢပမၤကဆှီထီၣ်ပသးလၢတၢ်ခဲလၢာ်လၢ အမၤဘၣ်အၢပဖံးပညၣ်ဒီးပသူၣ်ပသး. ပမ့ၢ်အီမီၢ်န့ၣ် ပတမၤဒ်လံာ်စီဆှံတဆၢအံၤတဲဝဲအသိးဘၣ်. ပှၤလၢအအီမီၢ်န့ၣ် အါတက့ၢ်အဝဲသ့ၣ်သံလၢခဲစၢၤတၢ်ဆါ, သးတၢ်ဆါ, မ့တမ့ၢ်တၢ်ဆါလၢအဂၤသ့ၣ်တဖၣ်. နအီမီၢ်န့ၣ် တမ့ၢ်ထဲအမၤဘၣ်ဒိနၤဘၣ်. နမီၢ်အခုၣ်န့ၣ်မၤဘၣ်ဒိစ့ၢ်ကီးပှၤလၢနဃၢၤ. ပှၤအီမီၢ်လၢပဲာ်လိဘ့ၣ်ပ့ၤန့ၣ် တၢ်ဘၣ်ယိၣ်အိၣ်က့ဧါ. မ့ၢ်တၢ်ဘၣ်ယိၣ်အိၣ်. ပှၤတဲဝဲလၢပှၤအီမီၢ်ဒ်န့ၣ် တၢ်ဘၣ်ယိၣ်တအိၣ်ထဲသိးဒီးပှၤအီမီၢ်ယိယိဘၣ်. ပှၤဃုသ့ၣ်ညါတၢ်ဖိနာ်ဝဲလၢပှၤအီမီၢ်လၢပာ်အဃိပှၤသံဒီဒူၣ်, ဒီးပှၤလၢအကထိသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲတၢ်ဆါ. ဘ့ၣ်ပ့ၤန့ၣ်ဒ်သိးမီၤထူလီၤ. နမ့ၢ်အီအီၤန့ၣ် နဆှၢအီၤသ့. ဆိကမိၣ်ကွၢ် နမ့ၢ်အီန့ၣ် မတၤတဂၤကဒိးန့ၢ်ဘၣ်အဘျုးလဲၣ်. ပှၤမ့ၢ်ဟ့ၣ်ဒုးအီနၤမီၢ်န့ၣ် နကမၤဒ်လဲၣ်. နမၤဒ်အံၤသ့. နက့ၤတဲဆၢက့ၤအီၤယိယိဖိလၢ မၤဒံးဘၣ်, တၢ်ဘျုးလီၤ. အဝဲသ့ၣ်မ့ၢ်စဲးမၢဆူၣ်နၤမး, တဲအီၤလၢတဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်ဘၣ်အဃိန့ၣ် ယတအဲၣ်ဒိးအီဘၣ်. ဘၣ်ဆၣ်နမ့ၢ်ဆှၢမီၢ်ခီမီၢ်, ဘၣ်သ့ၣ်သ့ၣ်နကတူၢ်ဘၣ်လၢနဖျးအီၤတန့ၢ်ဘၣ်. ဘၣ်ဆၣ်နဖျးအီၤန့ၣ်, နမ့ၢ်ကဲပှၤလၢအဆှၢမီၢ်န့ၣ် အဆိကတၢၢ်န့ၣ်ဃ့တၢ်မၤစၢၤ, မ့ၢ်သ့န့ၣ်ဃ့တၢ်မၤစၢၤလၢပှၤလၢအဖျးမီၢ်န့ၢ်သ့ၣ်တဖၣ်အအိၣ်. ခံထံၣ်တထံၣ်န့ၣ်, တဘၣ်ရ့ဒီးပှၤအီမီၢ်, ဒီးအိၣ်လၢအဝဲသ့ၣ်အကျါတဂ့ၤ. အဂၤတမံၤန့ၣ်, ဃ့ထုကဖၣ်. နမ့ၢ်အဲၣ်ဒိးအီမီၢ်န့ၣ်, ဃ့ထုကဖၣ်ဆူၣ်ဆူၣ်လၢကစၢ်ယွၤကမၤစၢၤနၤဒ်သိး နတအဲၣ်ဒိးအီမီၢ်တဂ့ၤအဂီၢ်. စံးထီၣ်ပတြၢၤ 18:29 တဲဝဲလၢ ယစံးကပၤလံတၢ်ဒူၣ်လၢယကစၢ်တဂၤန့ၣ်လံ. အဃိနမ့ၢ်ဃ့ထုကဖၣ်န့ၣ်, ကစၢ်ယွၤကမၤစၢၤနၤဒ်သိးနဖျးမီၢ်ကန့ၢ်အဂီၢ်. တၢ်လၢအဘၣ်ဃးဒီးမီၢ်န့ၣ် ဟးဆှဲးအီၤကိးမံၤဒဲး. နမ့ၢ်မၤဒ်န့ၣ်န့ၣ်, နတၢ်အိၣ်ဆူၣ်အိၣ်ချ့ကဂ့ၤထီၣ်, နကသးခုဒိၣ်ထီၣ်, ဒီးနကသးဘၣ်မုာ်မုာ်, နတၢ်အိၣ်မူန့ၣ် တဟးဂီၤလၢမီၤထူအဃိလၢၤဘၣ်.